ဖဲလၢအဖုယီၢ်နတဲလၢညါ နယီၢ်ဒ့တဆါက့ဘၣ်, မဟါတဟါ အိၣ်ခိးအိၣ်ခိး အဝဲ အလိၣ်သးဒ်လဲၣ်တၢ်န့ၣ် အဆါယၤ နဘၣ်ဟးဒ်လဲၣ်, ဟးဒ်လဲၣ်, ခိၣ်တိဟးထီၣ်ဒ်လဲၣ်, အခိၣ်တိန့ၣ် ဟးဒ်လီၤ, ဟးဒ်ဘျီ အဝဲလ့ၣ်မီၢ်, အလိၣ်နၤယၤ ဆဲးတဆဲးဘၣ်, ဆါတဆါဘၣ်, ဟးဒ်ဘျီ အဝဲသကိးလီၤ သကိးလီၤ သကိးလီၤ သကိးလီၤ, မိၢ်ကံ ယဟးတန့ၢ်လၢၤဘၣ်, ဘၣ်ဟးဒ်ဂီၤ, နလဲၤ တန့ၣ်မိၢ်ကံ ဆ့ၣ်တဘိဒီး အက့ၤလီၤတၢ်မဲာ်ညါတကဲထီၣ်လၢၤဘၣ်, ဝဲဒၣ်တပှၢ်တၢၢ်, အဝဲတဆါက့ဘၣ်, တဆါဘၣ်, အထူၣ်ဂဲၤနၤဃီ, တဲတဘၣ်ဘၣ်န့ၣ် မ့ၢ်ဟဲန့ၣ်လၢကွၢ် မ့ၢ်ဟဲန့ၣ်လၢပတယာ်တဘၣ်မး, တၢ်တခါန့ၣ်, အန့ၣ်လီၤ မိၢ်ကံနံၤဝဲတထံၣ်န့ၣ်ဖဲန့ၣ် နံၤမးနံၤ, နံၤမးနံၤ တဆါဂ့ၤမ့ၢ်တနာ်ဘၣ်, အဘၣ်လဲၣ်နတၢ်န့ၣ်နီၤ, တဆါဘၣ်တနာ်, တဆါဘၣ် အဟဲဆါထီၣ်လံ ကဲဝဲဘ့ၣ်နၤ အဘ့ၣ်ဂၤန့ၣ်ဆါထီၣ်လံ, အလီၤမၢ်လံဘၣ်, အဝဲ, တတဲနၤ, တဟး ဟးလိၤလိၤမး ဟးလိၤလိၤ ဟးလိၤယုၢ် အဝဲတကူလီၤ ကူလီၤ ပ့ၢ်လၢၤဘၣ်, မၤလီၤကဒါကဒီး ဘၣ်ဟးကဒီး, မၤရ သ့ၣ်ညါတၢ်န့ၣ် တဖးလီၤတမံၤ, တၢ်အံၤ ဝဲနဟးဖးန့ၣ်, မိၢ်ကံနံၤဒီးနၤန့ၣ်, အဝဲဟးဒီးအတၢ်လဲၤယါန့ၣ်, တနွံပှဲၤပှဲၤအလဲၤယါန့ၣ်, အဝဲဖီန့ၣ်, အလဲၤဖးပူၤယါလဲၣ်, နလဲၤယါလဲၣ်, အဝဲလဲၤန့ၣ်, အဘၣ်လၢပာ်ယံၤတၢ်န့ၣ်, တဆါဘၣ်, တဲလိၤဒီးတဆါဘၣ် တဲဘၣ်ဒီး, အဆါဘၣ်လီၤ, ဆါနီၢ်ကၠိဘၣ် ဆါလၢထံခိၣ်ထီလီၤ, အမတတၢ်, အတဆါဘၣ်, လိၣ်ယါလဲၣ်မနုၤတၢ်န့ၣ်, တဲတဘၣ်ဘၣ်န့ၣ်, တၢ်ဟဲကဲထီၣ်သး, ဆါခံနွံလံနီၤ, အဆါဘၣ်, အတဆါဘၣ်, ဆါဘၣ်, ဆါ, အဆါ, အတဆါဘၣ်, အဆါ, အတဆါဘၣ်, အဆါလီၤ, အတဆါဘၣ်, ဆါဘၣ် ဆါလီၤ, ယဆိကမိၣ်သးမူခိၣ်စူၤဒ်ဝဲလံအီၤဒ့ၣ်န့ၢ်ဝဲဃုအီၣ်ညၣ်န့ၢ်လၢပအိၣ်ဃီ, ဖုယီၢ်ဒ်ကမၤဒီးပာ် ပာ်တဖံးတၢ, ဆဲးလီၤဝံၤဒီးဝဲဒၣ်ဟူး ထုးထီၣ်ဝဲအပၢ်ကုာ် ထုးထီၣ်ဝဲမတၤမတၤမတၤန့ၣ်, ညၣ်ကထီၣ်န့ၣ်သ့ၣ်ညါဝဲလံ, ပှၤထီၣ်တဝီဒီးတုၤဂၤဘၣ်ညါ, ကဝဲလၢပှၤ ပှၤလဲၤသဲးတုၤလၢပလဲၤအီၣ်လုၢ်ထံလီၢ်ညါ ပှၤယၤပာ်တဖံး, ပှၤတဂၤဧၢ, မ့ၢ်နဖုယီၢ်လဲၤကကါအံၤဒီးလဲၤကကါအံၤတဘျီဒီး နမၤပျးအီၤဘၣ်လၢၤဘၣ်, အီၣ်ဘၣ်ညၣ်နီတဘ့ၣ်လီၤ, ဒ်ယိၣ်န့ၣ်ကိးဘၣ်ညါ, ဒ့ကးအူကိးဒီး, အိ, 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 ဒ့ကးအူကိးနနၢ်ဟူဝဲသ့ၣ်, အိ, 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 လၢ, လီၤတဲာ်လံ, မ်အ့ၣ်လီၤတဲာ်, အ့ၣ်လီၤတဲာ်လၢအခွါ, ခွါ, ဖုယီၢ်ဒီး ပတဟဲအိၣ်ဘၣ်ဖးယံာ်လံ, ဖုယီၢ်ဒီးမၤတဘၣ်ဘၣ်, မ့တမ့ၢ်အညၣ်န့ၣ် ယတနံၣ်တစှၤဘၣ်, ယသ့ၣ်ညါ ယဆိကမိၣ်သးဒီး န့ၢ်ပာ်တဖျဲးတၢ်စှၤဘၣ်ဒီး နပာ်န့ၣ်ဒီး, တမၢနမၤလဲၣ်ဒီး, နကွၢ်မး တဆံထၢၣ်အလီၢ်ဒံးဘၣ် ညီခါ, မ့ၢ် ဧါ, ဘီခီ, တဂ့ၤဘၣ်, အဝဲန့ၣ် ခီဖျိလၢဘၣ်ဒိအဝဲန့ၣ် ကဒံဒါကဲထီၣ် ကဒံဒါကဲထီၣ်လီၤ. ယထံၣ်နတဲနယီၢ်ဒ့တကိးတကဲးတကး ယယီၢ်ဒ့ဟဲတက့ၤကံထီၣ်လံ နထဲနပျးယၤဒိလဲၣ်လဲၣ်, ပျးဒိ, ယနံၤဘၣ်ဝဲဒ်န့ၣ် မဲာ်ထံဖျိးမတၤဖျိး ကလဲၣ်အဟးန့ၣ် အဝဲလဲၤအိၣ်အိၣ် အဝဲလဲၤဒ်န့ၣ်လီၤ. ဟးန့ၣ်ဧါ, အိၣ်အဝဲလဲၤဒ်န့ၣ်, ကၢ်အံၤ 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 ငိၢ်လီၤခိၣ် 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 လဲၤငိၢ်လီၤခိၣ်, တၢ်နဟးကကၢ်န့ၣ်ဃီဒီးနီၤ, ဒီး အဒီးမၤတပှဲၤလၢၤဒီး, ခိၣ်ဒီးယၤလၢက့ၤဒီး ယၤယနၢ်သးဒီး, Hello, hello, ယနၢ်သးဒီးလီၤ, ဟ့ၣ်ယၤဆဲးဖျၢၣ်န့ၣ် အါလံနီတကွၢ်လံနီၤ, နဖိဘျီန့ၣ် အိးထီၣ်နီၤထံၣ်ဝဲလဲၣ်. အဝဲလဲၣ် အိၣ်တနၤ မိၢ်ယလဲၤဆဲးဖိနၤဘျီဝဲတဲဝဲ, နတဖီၣ်ဖိ, ခံဝီသၢဝီညါ, ယလဲၤဆဲးယၤယထံၣ်ဒီး, ယတအိၣ်ဖဲအံၤ, ယလဲၤတကဲဘၣ်န့ၣ် မိၢ်ယလဲၤ, မ့ၢ်လဲၤတဲပၠးမး, ယကတဲပၠးဖိခွါမး ယမ့ၢ်ဟဲဒီးနၤဟဲဘ့ၣ်နီၤ တထံၣ်မ့ၢ်အဖိစၢ်ကလဲၣ် ကန့ၣ်, ဆဲးဖိဒီးဖိခွါဒီးဖီၣ်ဖိအီၤ ယဆိကမိၣ်အဝဲတချုးဘၣ်န့ၣ် မ့ၢ်ယလဲၤနီၤန့ၣ်ပှၤ, တၢ်လၢစဲးပတၢ်ပက့ၤ န့ၣ်မ့ၢ်ချုးန့ၣ်နဖီလီၤ ယသ့ၣ်ညါ လီၤ တၢ်ခါန့ၣ်, ယနီၤ, နုာ်ဂီၢ်န့ၣ်နုာ်လီၤ အလဲန့ၣ်နုာ်လီၤ တဘၣ်ဆၣ်န့ၣ် အဝဲတဖီၣ်ဘၣ်, ခိရံယါလဲၤနီၤလီၤဟုသးတနံၤန့ၣ်ဧါ, နဆဲးယၤတၢ်တနံၤန့ၣ် ဘၣ်လၢယဆးဂၤဖိပဲ ဖုယါယလဲၤထီၣ်ပံတၢ်လၢတၢ်မၤလိလီၤ ယပာ်တ့ၢ်ဂၤယဖိလၢ, လၢမနၤလီၤလဲၤဆဲးဝဲန့ၣ်, မနၤဟီဒုးပချုးကး, ပတနၢ်ဟူ ဒီး မိၢ်ယလဲၤဆဲးဝဲလီၤဘၣ်, လၢဝီညါယဆဲး, ယဖိခွါ မူခိၣ်စူၤန့ၣ်ဧါ, မူခိၣ်စူၤဘၣ်, မူခိၣ်စူၤဝံၤလၢမနၤဟီလဲၤဆဲးဝဲ, ဘၣ်လၢပလဲၤ ဆဲးလၢမုၢ်နၤဟီလီၤ, ပလဲၤဟုးပှၤ, ကမ့ၢ်လီၤ, အနုၤယဲ, ဆိကမိၣ်အီၤနၤတဖီၣ်ဘၣ်ဒီး ကဘၣ်န့ၣ်, တသ့ၣ်ညါတချုးဘၣ်, မ့ၢ် မ့ၢ်မ့ၢ်မ့ၢ် အိၣ်ဒံးဖျၢၣ်ဒံးဘၣ်ခွါ, အိၣ်ဒံး, မ့ၢ်က့ၤန့ၣ်ယၤန့ၣ်, ဟဲယၤဘၣ် ဟဲယၤမီၤထူဘၣ်, one, two, three, လီၤတဲာ်ခွါ, စဘၣ်, မီၤထူကၢ်ဝံၤ အဝဲလၢတနၢ်ပာ်ဒီလီၤ ဟ့ၣ်ယၤလဲၣ်တဂ့ၤ ဟ့ၣ်ယၤကမၤလီၤယၤအံၤ, ကိး နၢ်ပာ်ဒီ, ကဲ, စကူယါလီၤ, စကူယါလီၤ, စကူဘၣ်လၢပဟဲဟး ပဟဲစံၣ်နၤ, ပဟဲထိၣ်နၤတလါန့ၣ် ဘၣ်တ့တလါပှဲၤမ့ၢ်လၢ ဘၣ်တထါကဲလံ, ဘၣ်ထါညါလိၣ်တပျဲလီၤ, လီၤမၢ်ပ့ၤဒီး, ဒီးလီၤမၢ်အသီၣ်ဘၣ်ဒီး ပတဆိကမိၣ်လၢပဟဲနအိၣ်ဘၣ်ပခံဂၤ ပလဲၤတ့ထးခးလၢ အဝဲမၤသဲအိၣ်ယၤ, မၤသဲအတချုးဒီး ဒီကူဒီကါပနိနီၢ်စဲးကဲး ပဟးက့ၤပတရံး, က့ၤဝဲနကၤလံလါဒံးဘၣ် တရံးဒၣ်လၢထံတၢ်ဘူးဒီး ရံးန့ၢ်ကၤလံလါဒံးဒီး, ဖးန့ၢ် ဖးန့ၢ်ဒီးယၤအံၤ, ယၤန့ၣ်ကၠီဖးန့ၢ်လီၤ. သရၣ်ဖိက့ၤ နၢ်ဟူလီၤထဲမုၢ်က, သရၣ်ဖိ ယထံၣ်အဒိဝဲအိၣ်တခါမး, နလံၤခွါန့ၣ် အဆၢထၢၣ်သ့, အဆၢထၢၣ်ကျၢၤထီၣ်လံၤမးနီၤ, ကျၢၤကျၢၤနၤန့ၣ်ဟး, ဆၢထၢၣ်ဝဲ, ဆၢထၢၣ်ဝဲကါအံၤ, ဟဲက့ၤဒီးဝဲကါအံၤ, ဆၢထၢၣ်ကါအံၤ ဟဲက့ၤဒီးကါအံၤ, ဆၢထၢၣ်ကျၢၤ ဟးတန့ၢ်ဘၣ်, မ့ၢ်ဟးန့ၣ်လီၤဃံလီၤ. တၢ်ပမ့ၢ်သ့ၣ်ညါလၢပဟဲအိၣ်ယါအံၤ ပဟဲကၠီၤန့ၣ် မုၢ်ဂီၤကၢၤဝဲဒိသံထီၣ်န့ၣ်ကဲးအိၣ်နီၤ, ပပှ့ၤ တၢ်ယပှ့ၤ 2 ကံလိ, ယပှ့ၤ 2 ကံလိ, အထီန့ၣ် မ့ၢ်တလၢဘၣ် အိၣ်ကံလိ 90 ဘျဲၣ်ညါ, တလၢဘၣ်တနၤ, အဒိသံထီၣ်ပှၤအီၣ်, ပှၤဟံးကွ့အိၣ် ယဟံးကွ့အိၣ်, ယဟံးကွ့အိၣ်, ပှၤဟံးကွ့အိၣ်, ယဟံး, ပှၤန့ၣ်ဟ့ၣ်နၤထီၣ်ညၣ်ပှ့ၤလံဧါ 3 ကံလိန့ၣ်, ဟ့ၣ်လီၤမူကံဝံၤလံ, လၢယၤမး, ဟ့ၣ်ယၤ, ဟ့ၣ်လီၤ ဝဲမိၢ်, ဝဲမိၢ်တက့ၤလဲၤဖဲလီၤ,